ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဟါညါအံၤန့ၣ်န့ၣ်နီၤ, ဒ်အမ့ၢ်တ့ၢ်ဝဲဒၣ်လါထီၣ် 17 အသီအသိး, ပနၢ်ဟူဘၣ်ဝဲဒၣ်လၢတၢ်ဆါလၢအမ့ၢ်ဝဲဒၣ် corona တၢ်ဆါတခါအံၤန့ၣ်န့ၣ်နီၤ, ဟဲထီၣ်ဝဲဒၣ်လၢ အဟဲထီၣ်ဝဲဒၣ်လၢဒဲကဝီၤ လၢအမ့ၢ်ဝဲဒၣ်မဲၢ်လးအူအဃိန့ၣ်န့ၣ်နီၤ, ခဲအံၤန့ၣ်န့ၣ် ပကနုာ်လီၤသံကွၢ်ဝဲဒၣ် ပှၤလၢအအိၣ်ဘူးအိၣ်တံၢ်ဖဲန့ၣ်တဂၤ, လၢဒဲကဝီၤပူၤ, လၢအမ့ၢ်ဝဲဒၣ်မဲၢ်လးအူဒဲကဝီၤပူၤဒီး ပကနုာ်လီၤသံကွၢ်ဝဲဒၣ်မုၢ်ဂၤတဂၤနီၤ. ခဲအံၤနနၢ်ဟူယၤမုၢ်ဂၤ မ့ၢ်မ့ၢ်နၢ်ဟူလီၤ, နၢ်ဟူရှဲ, မ့ၢ်နမ့ၢ်နၢ်ဟူအါန့ၣ်န့ၣ်နီၤ, တဟါညါအံၤန့ၣ်န့ၣ်နီၤ, ယအဲၣ်ဒိးသံကွၢ်နၤဘၣ်ဃးဒီး တၢ်ကစီၣ်ဟဲထီၣ်ဝဲဒၣ်လၢ Salween Press နီၤ, အပူၤန့ၣ်န့ၣ်နီၤ, ပထံၣ်ဘၣ်ဝဲဒၣ်လၢပှၤ လၢအမ့ၢ်ဝဲဒၣ် ဒဲကဝီၤမဲၢ်လးအူအဖိယဲၢ်ဂၤန့ၣ်န့ၣ်နီၤ, အဘၣ်ဝဲဒၣ် တၢ်ဆါလၢအမ့ၢ်ဝဲဒၣ် corona တၢ်ဆါခါအံၤမ့ၢ်စ့ၢ်ကီးဧါ. ဝံသးစူၤနတဲပၠးပှၤတစဲးဖိကသ့ဧါ. မ့ၢ်နီၤ, ဖိဒိၣ်ခွါဧၢ, အဝဲန့ၣ် မ့ၢ်တမ့ၢ်န့ၣ် ပတသ့ၣ်ညါလီၤတံၢ်ဘၣ်. မ့ၢ်လၢပအိၣ်တနံၤညါ 17 သီ, ဘျီန့ၣ် ပထံၣ်ဘၣ်လၢပဖိပလံၤလၢအမ့ၢ်ဝဲဒၣ်အီစီၣ်မ့ၢ်ဂ့ၤ, ဘျီဒီးယိၤဖါဆူမ့ၢ်ဂ့ၤ, လဲၤလီၤ ပှၤမၤလၢတၢ်ဆါဟံၣ်ဖိမ့ၢ်ဂ့ၤန့ၣ် ပထံၣ်လၢအရၤရၤအသးဒီတနံၤကျၢၤညါ, ဘျီဒီးမုၢ်ဟါခီဘျီဒီး လဲၤလီၤဟံးထီၣ်ဝဲဒၣ်ပှၤဆါ တဲဝဲဒၣ်လၢအတၢ်ဘၣ် corona, ဒီးမ့ၢ်အမ့ၢ်ဧါတမ့ၢ်ဧါ ဒုးဝဲပကဲပှၤဒဲကဝီၤဖိန့ၣ် ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်နာ်က့ပခိၣ်ပနၢ်ဒုးတဲဝဲလၢအတၢ်မ့ၢ်အဃိ ဆှၢပာ်ဝဲဒၣ်လၢတၢ်ပာ်ပနီၣ်အလီၢ် မူကီၢ်လံနီၤ. မ့ၢ်လၢပှၤတဒူၣ်န့ၣ်အါန့ၣ်နီၤ, ခဲအံၤအါန့ၣ်န့ၣ် မ့မ့ၢ်လၢကီၢ်ကၠီၣ်တဲၣ်အပူၤအါန့ၣ်န့ၣ်နီၤ, ကီၢ်ကၠီၣ်တဲၣ်အပူၤမ့ၢ်ဂ့ၤနီၤ, ပှၤခီလီၤသးကးဝးတနံၤလၢၤဘၣ်. ဒီးလၢ ဒဲကဝီၤပူၤစ့ၢ်ကီးန့ၣ်န့ၣ် ပနၢ်ဟူဘၣ်လၢအပူၤကွံာ်န့ၣ် တၢ်ကပံးဝဲဒၣ်ကျဲအသီ 20 အသိးန့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ်န့ၣ် မ့ၢ်အဘၣ်ကူတၢ်ဆါတခါအံၤခီဖျိလၢ အဟးဝဲဒၣ်လၢတၢ်လီၢ်တတီၤတီၤဧါ, မ့တမ့ၢ်ဘၣ်ဟီန့ၣ် အဝဲအိၣ်ဖဲန့ၣ်ဒီး ပှၤတမှံၤတပျီၤလဲၤစိာ်န့ၢ်အီၤန့ၣ်န့ၣ် ဝံသးစူၤနတဲပၠးပှၤလၢအတၢ်အိၣ်သးတစဲးဖိကသ့စ့ၢ်ကီးဧါ. ဒီးအန့ၣ်ခါဒီး ပတဲတသ့တဲတဘၣ်ဂၤဂီၢ်ဘၣ်ဒီး ပတလဲၤပတက့ၤကၤကီဘၣ်ဒီး မ့ၢ်လၢမ့ၢ်ကဟးဘၣ်တလိၣ်လိၣ်ဧါ, မ့ၢ်ပှၤကဟဲဆှၢနၤတလိၣ်လိၣ်ဧါ ဒီးပတသ့ၣ်ညါတၢ်နီတမံၤဘၣ်. အိၣ်ဒီးပသ့ၣ်ညါလီၤလၢတၢ်ကစီၣ်ဟူထီၣ်လၢ ပှၤမၤကွၢ်ဖျါဘျီမ့ၢ်အအိၣ်လၢဖဲလဲၣ် အလဲၤလၢဖဲလဲၣ် ပတသ့ၣ်ညါစ့ၢ်ကီးတၢ်နီတမံၤဘၣ်. ပှၤတဒူၣ်န့ၣ်အါန့ၣ်န့ၣ် ခဲအံၤန့ၣ်န့ၣ် ပှၤဟဲပာ်ဒီတဒၢအီၤလၢတၢ်ပာ်ပနီၣ်အလီၢ်လံဧါ. မ့ၢ်တၢ်တဒူၣ်န့ၣ်န့ၣ် တၢ်ဟဲဆှၢထီၣ်မူကီၢ်လၢ 5 နၣ်ရံၣ်တခီဖဲန့ၣ် တၢ်ဆှၢထီၣ်လၢတၢ်ပာ်ပနီၣ်အလီၢ် ဒီဒၢလီၤယဲၢ်ဂၤန့ၣ် ခဲလၢာ်လီၤ. အဃိန့ၣ်န့ၣ် ပှၤတဒၢန့ၣ်အါန့ၣ် ဝံသးစူၤနတဲပၠးန့ၢ်ပှၤလၢအအိၣ်ဆိးတၢ်လီၢ် အကဝီၤဒ့န့ၣ်မ့ၢ်ကသ့စ့ၢ်ကီးဧါ. အတသံကွၢ်မူကီၢ်န့ၣ် အတဲဝဲအိၣ်ဝဲဒၣ်လၢကဝီၤဒ့ခံ အဒၢးဝဲဒၣ်ဖဲတၢ်ဆါဟံၣ်ကွၢ်လီၤဖဲန့ၣ် ကျဲမုၢ်ကပၤဖဲန့ၣ်လီၤ တဲဝဲဒၣ်ကအံၤလီၤ. ယဟီန့ၣ် တၢ်လီၢ်ဖဲန့ၣ်ဟီန့ၣ် ယလဲၤတတုၤအါဂ့ၢ်ဆီဘၣ်နီၤ. ယလဲၤတုၤလီၤဖဲကဝီၤဒ့သၢဖဲန့ၣ်လီၤ. မ့မ့ၢ်လၢကဝီၤဒ့ခံဒၣ်န့ၣ် ယလဲၤတတုၤဂ့ၢ်ဆီဘၣ်. ယသ့ၣ်ညါပှဲၤလီၤမး. မ့ၢ်တဟါညါအံၤဒီးပနၢ်ဟူဘၣ်နီၤ, ဒီးလၢပနုာ်လီၤသံကွၢ်ဒၣ်ပမုၢ်ဂၤတဂၤဝဲအိၣ်လၢဒဲကဝီၤပူၤ, ဒီးအဝဲစံးဆၢပှၤတၢ်စံးဆၢ, ဒီးလၢတဟါညါအံၤဒီး ပန့ၢ်ဘၣ်က့ၤဝဲဒၣ်တၢ်ဆၢလီၤတံၢ်လီၤဆဲးလံ. ဘၣ်မနုၤအဃိလဲၣ်လဲၣ်, ပှၤသ့ၣ်တဖၣ်န့ၣ်မ့ၢ်ပှၤလၢအဘၣ်တၢ်ဆါနီၢ်ကီၢ်လီၤမးနီၤ, ဒီးပှၤပာ်လီၤဆီအုၣ်အဃိန့ၣ်န့ၣ်နီၤ, တဟါညါအံၤန့ၣ်န့ၣ် ပနုာ်လီၤသံကွၢ်နၤအဃိန့ၣ်ဒီး ပသးခုဒီးပသ့ၣ်ညါဘၣ် ပသ့ၣ်ညါအါထီၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤခါအံၤအဃိန့ၣ်လီၤ. ဒီးတၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤနီၤ ညါ နၢ်ဟူဧါ. မ့ၢ်တၢ်ဘျုး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲနီၤ.